နံၤလၢအဂ့ၤတဘျီဒီး ဂီၤမီတကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ တၢ်ကစီၣ်လၢ စးနၢ်ခးဆဲးခိးထံဆၢကီၢ်ဆၢကဒီးက့လီၤ. တၢ်ဂ့ၢ်ဝဲဘၣ်ဃးဒီးကညီဖိအဃိ ယဘၣ်တဲ ယဆိကမိၣ်သးလၢ အဝဲဒၣ်ပာ်လီၤဝဲဒၣ်မဟါစ့ၢ်ကီးလီၤ. ပကတဲမးအခိၣ်တီလၢ သ့ၣ်ပှၢ်တကိးကိးသ့ၣ်ပှၢ်, သ့ၣ်ပှၢ်အပှၤ, သ့ၣ်ပှၢ်ခိၣ်ဒီးသ့ၣ်ပှၢ်ခိၣ်အ့ၣ်လိာ်သး, ဘၣ်ထံးဘၣ်ဒိက့ၤသဝီဖိ, ပကတဲမးဒ်န့ၣ်, နီၢ်ပကနၢ်ဟူဘၣ် တၢ်ကစီၣ်လီၤတဘျုး clip လံနီၤ, လၢအဝဲဒၣ်ပှၤခူၣ်ဃီၤကျဲ လၢမဲၢ်လးလူၤအတဘိန့ၣ်, ဘုးဝဲဒီး backhoe ဒီး tractor ဒီးပှၤမၤတၢ်တဘျုးဂၤ, ပှၤလၢအဟူးဂဲၤယထံၣ်လၢ Facebook ပူၤန့ၣ် အိၣ်ဝဲ ဆဲးဝးတဂၤဃီလၢအမၤလီၤမၢ်ဝံၤဘံလံၣ်တဂၤန့ၣ် ဟူးဂဲၤအ့န့ၢ်ဖရံတၢ်တဂၤန့ၣ် ပှၤမၤမ့ၢ်တသ့ဒီးသးကနုာ်လီၤမၤ လၢသးနီၢ်ကစၢ်ဒၣ်ဝဲတဲဝဲဒၣ်, ပှၤဝဲန့ၣ်, ဘၣ်ဆၣ်နာ်က့ပှၤခိၣ်လၢအဖီခိၣ်အိၣ်ဒံး, ဟ့ၣ်လီၤတၢ်ကလုၢ် အဝဲဒၣ်ပှၤတပာ်ဖျါမံၤဘၣ် သနာ်က့ အဝဲဟဲသမံသမိးတၢ်န့ၣ် ပာ်လၢပှၤကျါ တၢ်ကဲထီၣ်သးလၢမဲၢ်ဟီၣ်ကစီၤတကပၤ နီၢ်ဘူးဝဲဒီးမဲၢ်စလ့ယါ, ဘုတၢ်လိာ်သးတၢ်လီၢ်တၢ်ကျဲတၢ်ပၢတၢ်ပြးန့ၣ်နီၤ, စံးဝဲဒၣ်လၢကၠီၣ်တဲၣ်ကျိာ် ကၠၤအံၤ ชาวบ้านเวย กองกำลัง, ပကတဲမးလၢသ့ၣ်ပှၢ်တကပၤန့ၣ်နီၤ, သ့ၣ်ပှၢ်တကပၤ မၤကြီတၢ်လီၤ တဲဝဲဒၣ်နီၤ, ကသ့ဝဲပှၤသဝီဖိအသ့ၣ်ပဟံၣ် လၢပာ်ဖှိၣ်အါနံၣ်အါလါလၢပှၤဟဲမၤဘူၣ်လီၤလၢပှၤကသူၣ်ထီၣ်ဝဲဒၣ်ဖၠၣ်အသရိာ်လၢ တၢ်ဘူၣ်တၢ်ဘါအဂီၢ် ဝံၤဘျီဒီးလၢတၢ် ကၤထီၣ်တၢ်ဘီအဂီၢ် တၢ်မၤဘူၣ်မၤဘါအဂီၢ်, ဖဲန့ၣ်တလိၣ်လိၣ်ကန့ၢ်သ့ၣ်ပဟံၣ်န့ၣ်, သ့ၣ်တဘ့ၣ်တဘ့ၣ်န့ၣ် မ့ၢ်သ့ၣ်လၢအလီၢ်လံၤ, အဃိသတးန့ၣ် ပှၤလၢအမၤတၢ်န့ၣ် တဲဝဲဒၣ် ပှၤခိၣ်ပှၤနၢ်သ့ၣ်တဖၣ်န့ၣ် ဟဲန့ၣ် ကျၢၢ်တ့ၢ်ဃုာ်ဝဲဒၣ် ဘၣ်ဃးဝဲဒၣ်ဒီး အဝဲဒၣ် อุทยาน International Park လၢဘၣ်ဃးလၢအထွဲတကပၤလၢမဲၢ်ယူဝါန့ၣ် တဲဝဲဒၣ်နီၤ, အဝဲန့ၣ်နီၤ ကဟဲဒီးကဖီၣ်ဝဲပှၤကညီ ခါအံၤဒုး ဟ့ၣ်လီၤဝဲလၢတၢ်ကလုၢ်လံမၢ်နီၤ, ယဖးတၢ်ကစီၣ်, ကဘၣ်ဖီၣ်ပှၤကညီခဲလၢာ်ခဲဆ့ယဲၢ်ဂၤဘၣ်ဒီး ပၣ်ဃုာ်ဒီးသဝီသးပှၢ်လၢအဝဲသူအီၤဝဲဒၣ်အမီတကါ backhoe တခိၣ်, နီၢ်ကီၢ်ယၢ်တၢ်မၤဝဲမ့ၢ်သ့ၣ်ပှၢ်အတၢ်မၤလီၤ. သ့ၣ်ပှၢ်မၢအီၤ, မၢထဲထီၣ်န့ၢ်ကျဲ, လၢတၢ်ဖီခိၣ်ဃီဒီးတၢ်တၢၢ်လိာ်သး သးတမုာ်လိာ်သးအိၣ်ဘၣ်လၢ တအိၣ်ဘၣ် သးတမုာ်လိာ်အသးဘၣ်န့ၣ် ယဆိကမိၣ်သးလၢစ့တယာ်ကျိၣ်တယာ်အဃိ, န့ၢ်တဂၤအီၣ်ဘၣ် န့ၢ်တဂၤတအီၣ်ဘၣ်ဘၣ်, ဘၣ်ဆၣ်တၢ်ဝံၤန့ၣ် လီၤတီၤက့ၤလၢပှၤသဝီဖိဖီခိၣ်, ပှၤဟဲထံကီၢ်ပှၤကလဲၤထုးထီၣ်လၢပှၤသဝီဖိအသ့ၣ် လၢကသူၣ်ထီၣ်ဝဲဒၣ်ဖၠါ, ပကတဲမးနီၤ, တမ့ၢ်သ့ၣ်သီဘၣ်, ပှၤပှ့ၤဝဲသ့ၣ်လီၢ်လံၤဖီဃးသ့ၣ်တဖၣ်, 18 သီ February 2026 နီၤ อุทยาน အ page လၢဖးဒိၣ်လၢဝ့ၢ်ဘီကီးပူၤန့ၣ်နီၤ international page တၢ်ဒီသဒၢသ့ၣ်ပှၢ်ဒီးဆၣ်ဖိကီၢ်ဖိ, ပာ်လီၤဝဲပှၤအမံၤလၢ အထဖိၣ် ကရၢၣ်ဆၣ် အဝဲဒၣ်န့ၣ် ကဲဝဲဒၣ်ပဒိၣ်ဖးဒိၣ်တကပၤ, လၢပဒိၣ်တကပၤမး တမ့ၢ်လၢ government တကပၤဘၣ်, အဝဲဒၣ်ဟ့ၣ်လီၤတၢ်ကလုၢ် ချ့သဒံး လၢတၢ်ပၢၤက့ၤက့ၤပၢၤက့ၤပှၢ် နီၣ်ဂံၢ် 16 မဲၢ်စလ့ၣ် မၢမၤကွံာ်လၢအချ့တဘိ, ဒီးလဲၤဖၠးတဲဝံၤပှၤကျဲတဘိန့ၣ် ဒီးသူၣ်ထီၣ်က့ၤသ့ၣ်ဝၣ်, တၢ်ကျဲတဘိလဲၣ် ပှၤမၤတၢ်တမ့ၢ်ပှၤဂၤ, ပှၤမၤတၢ်ဒီးနသ့ၣ်ပှၢ်ဒ်သိးသိးလီၤ. အိၣ်တဂၤတကပၤ international park ဒီးလၢ ပာ်စငူၤ ပဒိၣ်အသ့ၣ်ပှၢ်အ park ပကတဲယလဲၣ်နီၤ, အတၢ်လီၢ်တၢ်ကျဲတကပၤ, အအံၤလၢ international အံၤလၢ ပၢၤက့ၤ ကွၢ်ထွဲပှၢ်လၢပဒိၣ်တကပၤ, အ့ၣ်လိာ်သး, တၢ်ဂ့ၢ်တၢ်ကျိၤန့ၣ်ကဲထီၣ်သး, ယတရၢကွၢ်ကွၢ်န့ၣ် ကမ့ၢ်ဝဲဒၣ်တၢ်ကၠီၣ်တဲၣ်ကဝဲ ขัดผลประโยชน์ တအီၣ်ဘၣ်ဘၣ်, အီၣ်ဘၣ်ပိာ်ထွဲပှၤခံဘၣ်, ပှၤခူၣ်ဃီၤကျဲတဘိန့ၣ် သူအီၣ်စ့ဆံးအါလဲၣ်န့ၣ် တအီၣ်ဘၣ်ပိာ်ပှၤခံဘၣ်န့ၣ် တၢၢ်လိာ်အသး, တၢ်ဂ့ၢ်န့ၣ်ထီၣ်တုၤဝဲဒၣ်လၢကီၢ်ကၠီၣ်တဲၣ်အပတီၢ်ခါအံၤ ပှၤကလီၤဖီၣ်ဝဲဒၣ် သဝီသးပှၢ် ဒီး tractor အကစၢ်ဒီးပှၤရဲၣ်ပှၤကျဲၤတၢ်အအိၣ်တဘျုးဂၤညါ, ယဖး ဘၣ်ဆၣ်နာ်က့အကၠီလိာ်သးတၢ်ဂ့ၢ်ခါအံၤ တၢ်ဂ့ၢ်တခါအံၤန့ၣ် အဝဲဟဲမၤလၢပှၤသဝီဖိဒီး နတသ့ၣ်ညါဘၣ် တၢ်လၢပှၤမဲၢ်ဟီၣ်စီၤ မဲၢ်စလ့ ပှၤဃူအီၤ, ပှၤတဒ်သိးထါစီၤညါဘၣ်, ထါစီၤညါန့ၣ် ပှၤမ့ၢ်ဖီၣ်ပှၤတဂၤ အိၣ်ဃိဒိတဘၣ်ဃးယၤဘၣ်, ပျံၤတၢ်, ပှၤလၢန့ၣ်ပှၤဃူ ပှၤဃူလိာ်သးအဃိသတးန့ၣ် နကွၢ် သ့ၣ်ပှၢ်လဲၤထုးထီၣ်ဝဲဒၣ် ဒီးထံဃီဃီန့ၣ် သ့ၣ်လၢအိၣ်လၢတၢ်ပာ်ဖှိၣ်လီၢ်လၢဖၠါခီၣ်ထံးန့ၣ် ကက့ၤတီဝဲခဲလၢာ်လီၤ. တဲဝဲဒၣ်ကဘၣ်ပာ်ဖျါထီၣ်လၢသရၣ်ဖးဒိၣ်လၢတၢ်ဖီခိၣ်, ဖီခိၣ်နာ်က့ ပှၤသဝီဖိတတူၢ်လိာ်ဘၣ်, ပှၤသဝီဖိဂုာ်န့ၢ်က့ၤဒီး ပှၤသဝီဖိက့ၤပာ်က့ၤလၢအလီၢ်လီၤ. သ့ၣ်တခါအံၤတဘၣ်ဃးဒီး ပှၤမၤတၢ်ကစီၣ်သံကွၢ်ဘၣ်ဃးဒီးပှၤခူၣ်ဃီၤကျဲတဘိက့ဧါ. ပှၤခိၣ်တဲကျဲလၢ သဝီခံဖျၢၣ်အဘၢၣ်စၢၤ, အဝဲန့ၣ်မ့ၢ်ဒၣ်သ့ၣ်ပှၢ်အတၢ်မၢလီၤလီၤ. သ့ၣ်ပှၢ်အဲၣ်ဒိးလဲၤတၢ်က့တကဒံကဒါဒီး တဘၣ်ဟးလၢခီၣ်ဘၣ်, နီၣ်စဲးကဲးတသ့ နီၣ်ကါတသ့ဒ်န့ၣ်, အတဘၣ်လိာ်သးဘၣ်ကန့ၣ်လီၤ. အဝဲတၢ်ဝံတၢ်ယိးတၢ်ကီတၢ်ခဲက့ၤလီၤဘၣ်က့ၤလၢပှၤသဝီဖိအခိၣ်ဃီ, အန့ၣ်ပှၤသဝီဖိတူၢ်စုဝဲလဲၣ်, ပှၤလၢမဲၢ်ဟီၣ်စီၤမဲၢ်လါလူၤအဒူၣ်န့ၣ်, ဒီးအီဘီတီမတၤလၢဖူယၤယၤ အဝဲပာ်ဖှိၣ်ထီၣ်သး, ပှၤခိၣ်ပှၤနၢ် နဟဲလီၤနာ်က့လၢတၢ်ဖီခိၣ်နဒိၣ်နာ်က့ထဲလဲၣ်ဒိၣ်, မုၢ်တနံၤနဟဲဘါထီၣ်ပှၤသဝီဖိနမၢပှၤရဲၣ်စၢၤနၤ, အအံၤတၢ်ကီတၢ်ခဲယဲ ပဒိၣ်မၤတသ့ဘၣ်ဘၣ်မတၤဒ်လဲၣ်, ပဒိၣ်အတၢ်ကလုၢ်သီၣ်ထီၣ်တထံၣ်န့ၣ် နသ့ၣ်ပှၢ်သ့ၣ်ပှၢ်န့ၣ် ဘှ့ၣ်ပြံသူပာ်လီၤ, ဟူတဘူၣ်ဘၣ်. တၢ်ပၢတၢ်ပြးအတၢ်စိတၢ်ကမီၤ လွံၢ်နံၣ်လွံၢ်နံၣ်န့ၣ် ဒိၣ်နီၢ်မ့ၢ် ပဒိၣ်အပှၤလၢ ကဘၣ်ထီၣ်ဘး 60, အကဘၣ်အိၣ်လၢလီၢ်လၤထီၣ်ဘး 60 သ့ၣ်တဖၣ်အဖီခိၣ်ခဲလၢာ်ခဲဆ့. အဃိန့ၣ် ပှၤသဝီဖိသ့ၣ်ညါဝဲနၤဧၢ, ပှၤမဲၢ်ဟီၣ်စီၤ ပှၤမဲၢ်စလံအဒူၣ်န့ၣ် ကၠီၣ်မဲာ်ကၠီၣ်နါက့ၤမး အဝဲဒၣ် ကရၢဃာ်ဝဲဒၣ်ပှၤသ့ၣ်တဖၣ်န့ၣ် အကါဒီး ကရၢဃာ်ဝဲဒၣ် ဒီးသ့ၣ်က့ၤယီၤက့ၤဝဲခဲလၢာ်ခဲဆ့တဟ့ၣ်ဘၣ်. အဝဲအိၣ်ဒၣ်ဒီးဒိတၢ်ဂီၤဒီး က့ၤတီၣ်ထီၣ်ဝဲလၢတၢ်ဖီခိၣ်န့ၣ်လီၤ. ကဘၣ်အိၣ်ဝဲဒ်အံၤ, ဒီးအဘီတီတဂၤတဲဝဲတၢ်ပှၤမၤတၢ်တခါအံၤန့ၣ် ပှၤမၤတၢ်တခါအံၤန့ၣ် အဝဲဒၣ်မ့ၢ်ဝဲဒၣ် international park အတၢ်မၢလီၤလီၤ. ဒီးဃ့ဝဲတၢ်မၤစၢၤလၢသဝီသးပှၢ်က့ၤ ဃ့ဝဲတၢ်မၤစၢၤလၢပှၤလၢအအိၣ်ဒီးစဲးဖီကဟၣ် ကးထဲတၢ်သ့ၣ်တဖၣ်န့ၣ် အဝဲဟဲလီၤဒီး တလဲၤလၢန့ၣ်ဘၣ်မလီၤ, အဝဲလဲၤဟံးလၢပှၤသဝီဖိအသ့ၣ်ဃီ, ပှၤတဟ့ၣ်ဘၣ်. ဒီးတမံၤဒီးန့ၣ် တဲဝဲဒၣ် ကဖီၣ်က့ၤဝဲဒၣ် international park အပှၤလီၢ်လံၤတဂၤ လၢအဟ့ၣ်လီၤတၢ်ကလုၢ်ဒ်န့ၣ်အဃိ, တနာ်က့ၤသ့ၣ်ညါဘၣ် တၢ်ခဲလၢာ်ခဲဆ့ တၢ်မ့ၢ်ကဲဘျုးလၢပှၤသဝီဖိဂီၢ်ခါအံၤ အနုထံဆါဝံၤဒီးကူကဲ ကီၢ်ခိၣ်မ့ၢ်ဧါ, ပှၤသဝီဖိမဲၢ်ဟီၣ်စီၤဒီးမဲၢ်စလံအမ့ၢ်ပတ့ထီၣ်လံာ်ခဲလၢာ်ခဲဆ့, အိၣ်ဒီးအတၢ်အုၣ်သးခဲလၢာ်ခဲဆ့, ပအိၣ်ဒီးပှၢ်ပအိၣ်ဒီးက့ၤ ပအိၣ်ဒီးပကတီၤဟးသၣ်ကတီၤပှၤသ့ၣ်တဖၣ်န့ၣ် ကစၢ်ပၢပြးလီၤအထံနၢ်ဆံးဆံးဒၣ်ဝဲလီၤ. အဃိသတးန့ၣ် နပှၤသ့ၣ်တဖၣ်ဘျီကီၢ်လၢ ဟဲလီၤတဂၤ ဆဲးလဲၣ်သးခံဂၤတဂၤ ဒီးလၢ အမၤလီၤမၢ်ဖီလာ်စံၤတဂၤမးန့ၣ် ကတိၤတၢ်ဒူဖြံ ယလဲၤ comment အီၤတစဲးဖိမး ယတမၤလီၤမၢ်ပှၤ ဒူဖိပှၤသဝီဖိဒ်သိးနမၤလီၤမၢ်ဖီလာ်စံၤတဂၤ ကနၣ်မုာ်မုာ်သ့ၣ်ညါဘၣ်. တၢ်ဝဲအံၤန့ၣ် ပှၤဃူ ပှၤလၢမဲၢ်ဟီၣ်စီၤတကပၤန့ၣ်ဃူနီၤ, ဒီးစံးဝဲဒၣ်ဒ်အံၤနီၤ, ဒီးအဘီတီတဂၤန့ၣ် ကတိၤတၢ်လၢ ပှၤသဝီဖိအဂီၢ်တဲဝဲဒၣ် မဲာ်ယိၤအတၢ်ကဟုကယာ်သ့ၣ်ပှၢ်လၢအထွဲတကပၤနီၤ, ဒီးအတဘူးလီၢ်တံၢ်လီၤသးဘၣ် ကၠီၤစူၤအကံလိလၢအဆံညါနီၤ, တၢ်သူၣ်ထီၣ်ကျဲန့ၣ် လီၤဆီဆီ, ပဝဲဒၣ် ပကတီၤသးလၢပသူၣ်ထီၣ်ဃိၣ်သူၣ်ထီၣ်ဖၠါန့ၣ် ပဘၣ်မၤဘူၣ်တဘျီဃီပခွဲးစ့ န့ၢ်တနီၤပပှ့ၤပာ်စၢၤတနီၤ, ပပှ့ၤပှၤသဝီဖိတၢ်တနီၤနီၤ ပှၤသဝီဖိဟဲမၤဘူၣ်လီၤစ့ၢ်ကီး, နတဘၣ်ဆိကမိၣ်ကြီတၢ်တဂ့ၤ, အဝဲန့ၣ် ခိၣ်နၢ်သ့ၣ်တဖၣ်လၢအထီၣ်ဘး ခိၣ်နၢ်သ့ၣ်တဖၣ်လၢအထီၣ်ဘး ဒီးကဟုကယာ် အဒူပှၤသဝီဖိဘူၣ်, နဃုထၢအီၤတကမၣ်ဘၣ် အဘျီလၢဆံနဃုထၢသ့ပှၤတဒူၣ်အံၤ, ပှၤတနီၤနီၤကဲခိၣ်ကဲနၢ်, နဃုထၢထီၣ်အဘျီဒုး ထဲဖိလံၤဘၣ်တၢ်ကီတၢ်ခဲ ပၢၤကီၢ်က့ၤကၠီန့ၣ် လဲၤလူၤမးတဘူၣ်ဘၣ်. အိၣ်ခူသူၣ်လၢကသွံပူၤန့ၣ် မၤသးဒီးတၢ်တဘၣ်ကူဘၣ်ဃးဘၣ်. ခိၣ်နၢ်ဒ်န့ၣ်တရၢန့ၣ် နဃုထၢတဘျီဘၣ်လံဒီပုၢ်ဝဲၢ်, ကွၢ်လိ မၠီၣ် လၢဘၣ်တးခံအတၢ်ဟူးတၢ်ဂဲၤ, ကွၢ်လိဒီပုၢ်ဝဲၢ်လၢမဲၢ်စလံ မဲၢ်ဟီၣ်စီၤအတၢ်ဟူးတၢ်ဂဲၤ အဲၣ်ဒိးတဲနီၤ ပှၤဒီပုၢ်ဝဲၢ်ထါစီၤယါမ့ၢ်ကွၢ်ဘၣ်ယတၢ်န့ၣ် comment စၢၤယၤက့ ယတဲတၢ်ဒီး တမ့ၢ်လၢအဆူၣ်တလၢက့ဘၣ်. ခိၣ်နၢ်ဖံးတဘူၣ်တၢ်ဘၣ်. ဘူၣ်တၢ်န့ၣ် အကစၢ်ကျီၤဒၣ်ဝဲလီၤ. ယလဲၤဒၣ်ယယဲ ယမ့ၢ်ကဲဘျုးန့ၣ်ဘၣ်လံ. ဒူဖိသဝီဖိဂီၢ် အဂဲၤဆၢထၢၣ်ဝဲတဘူၣ်ဘၣ်. တအဲၣ်ဒိးဂဲၤဆၢထၢၣ်စ့ၢ်ကီးဝဲဘၣ်. ခိၣ်နၢ်လၢအရ့ဒိၣ်ရ့ဒိၣ်သ့ၣ်တဖၣ် ယတဲန့ၣ် မ့ၢ်လၢဒူပူၤသဝီပူၤဒီး ပကတဲတမံၤ, မ့မ့ၢ်ဒီးဝဲဒၣ်ပသဝီဒီး ထံဆးယ့ၢ်မးနီၤ, ကနၤယ့ၢ်လီၤ. လီၤဘၣ်လူၤဒီးလူၤ လီၤဘၣ်တုၢ်ဒီးတုၢ်လီၤ. လၢတနီၤနီၤမး လၢဖီခိၣ်န့ၣ်, လၢသဝီသးပှၢ်ဖီခိၣ်မ့ၢ်ဂ့ၤ, လၢတၢ်ဂုၤထီၣ်ကသီထီၣ်အကရူၢ်မ့ၢ်ဂ့ၤ, ဒီးပှၤသဝီဖိသ့ၣ်တဖၣ်န့ၣ် တၢ်ဃူတၢ်ဖိးစှၤဒိၣ်မး ထါစီၤယါန့ၣ် တဲလိၤလိၤလီၤနီၤ. အဃိန့ၣ် ပတၢ်ဃူတၢ်ဖိးမ့ၢ်အါန့ၣ် ပှၤကပာ်ကဲပှၤ, ပှၤကပာ်လုၢ်ပာ်ပှ့ၤပှၤ, ဘၣ်ဆၣ်ဒီးပကဘၣ်မၤလၢအလီၤဘၣ်ယံၤ တမ့ၢ်လၢမၤကြံမၤကြီတၢ် လၢကမၣ်ထံကီၢ်တၢ်ဘျၢဒီးတမ့ၢ်က့ဘၣ်. ပှၤဆီၣ်တံၢ်မၤနၢၤပှၤ လၢအပူၤကွံာ်အိၣ်ဒီဒူၣ် ပတဃူဘၣ်အဃိ ပကွၢ်ထွဲပတကိးခံ ပှၤက့ၤကၠီပတၢ်မၤန့ၣ် ပှၤဟဲသမံသမိးပှၤထံၣ်ပဲပျိတခိၣ်လီၤ ပှၤက့ၤကၠီပတၢ်သူဘၣ် ပှၤထံၣ်သ့ၣ်ထံၣ်ဝၣ်ပှၤက့ၤကၠီပတၢ်သူဘၣ်, ပှၤဖိၣ်ဃဲမုၣ်ကမဲတဂၤကတ့ထီၣ်ဒၢးတဖျၢၣ်န့ၣ် ကဘၣ်စူးပာ်စ့န့ၣ် ပှဲၤနံၣ်လဲၣ် တလိၣ်လၢတၢ်ကူတၢ်တီလီၤ တပာ်ဒီးအဒါအဒူၣ်ဒံးဘၣ်. ပှၤက့ၤကၠီအတၢ်တဘျီဃီနမၤယါလီၤ ပှၤမဲာ်ထံလီၤ ပှၤဟီၣ်ပှၤသးဘၣ်ဖှီၣ် မတၤတဂၤမၤစၢၤလီၤ. နဟဲကဲခိၣ်ကဲနၢ် နမူနဒါတၢ်ဝဲအံၤလီၤ. လၢနကမၤတၢ်ဝဲအံၤလၢဒူဖိသဝီဖိအဂီၢ်, နကတိၤပြဲးစၢၤ နကကဟုကယာ်, နကသူၣ်ထီၣ်တၢ်မုာ်တၢ်ခုၣ်, ဒူဖိသဝီဖိ ကွၢ်ထီၣ်တၢ်လၢနၤလီၤ. ဒီပုၢ်ဝဲၢ်သဝီသးပှၢ်သ့ၣ်, ဆှိၣ်ထီၣ်တစဲးဖိ, လၢထါစီၤပယါပှၤ မၤဆှိၣ်ထီၣ်နသူသးတစဲး အဘီတီမ့ၢ်ဂ့ၤ ဃူနပှၤသဝီဖိ, ဖဲအိၣ်ဖှိၣ်တဘျီလၢ်လၢ်န့ၣ် တဲကျၢၤအီၤဒီး စံးပၠးအီၤတၢ်ကီတၢ်ခဲ, ဒီးသူၣ်ထီၣ်တၢ်ဃူတၢ်ဖိး, နပိတလိၣ်ပဒဲတဒု, ဘီၣ်သိၣ်အီၣ်နၤတဒု, ပဒဲတပိတခိၣ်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 ဘျီ ဝံၤဝဲဖဲန့ၣ် နမၤဘၣ်နီတမံၤလၢ်. တဂၤလၢစံးဝဲယဲၢ်ကျိၤလဲၤန့ၢ်ဒီးလဲၤဝဲန့ၣ် ပှၤသဝီဖိ နးတချုးဒိၣ် ပှၤမ့ၢ်ဖီၣ်အီၤ ပှၤတကွၢ်ဆွဲခံ ဆူညါခီ ယဆိသးလၢ ကဘၣ်ဂ့ၤထီၣ်မး, ယနာ်သပှၢ်တၢၢ်လၢ တၢ်ဂုၤထီၣ်ကသီထီၣ်မ့ၢ်ဂ့ၤ, ဒီး တၢ်ပၢတၢ်ပြးလၢဒူသဝီပူၤမ့ၢ်ဂ့ၤ ကအိၣ်ဒီးတၢ်ဃူတၢ်ဖိးတၢ်ဖီၣ်လီၤစု မၤသကိး ကညီဖိပှၤဆီၣ်တံၢ်ဘၣ်ယံာ်တ့ၢ်လံ, တဲတၢ်ဒီးစ့ၣ်ထီၣ်ဝံသးစူၤလီၤ. အိၣ်ဆူၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.